ကဲ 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 ကဲ, အဂီၢ်နံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တပၢၢ်ထီၣ်လၢာ်လံ တဘျုးသီလံနီၤ, တၢ်လဲၤတၢ်က့ၤအိၣ်, တဖံးတၢ်မၤအိၣ်အဃိသတးဒီး အိၣ်ဘၣ်လၢလဲၤတအိၣ်အလီၢ်ဘၣ်. အဃိသတးဒီး လဲၤတတုၤက့ၤတတီၤဘၣ်အဃိသတး, တနံၤညါဒုးလဲၤပၢၢ်ထီၣ်ကဒီးလံ. အဃိသတးန့ၣ် အဲၣ်ဒိးတဲန့ၢ်ဝဲဒၣ်သုတၢ်ကစီၣ်တကဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ သုးက့ဃုအဘၢၣ်စၢၤ သုးက့နွံအဘၢၣ်စၢၤ, ပှၤမၤန့ၢ်ဝဲဒၣ်ပယီၤသုးသၢခိၣ်, သုးကါသၢခိၣ်အတၢ်ဂ့ၢ်တၢ်ကျိၤ, ဒီးခံခါတခါန့ၣ် အဝဲ သုးခိၣ်ဆံသူ အဝဲန့ၣ်န့ၣ် အဝဲ ယိၤကဒါဘီဒီး တၢ်မဒီၣ်န့ၣ် စးထီၣ်အသး အဆၢကတီၢ်ဖဲလဲၣ်. ယိၤကဒါဘီဒီး DKB န့ၣ် စးထီၣ်အသးအဆၢကတီၢ်ဖဲလဲၣ်. ဒီးဆူညါတခါန့ၣ် အဝဲ လၢပဒါ လၢသုးသၣ်ဘီသ့ၣ်တဖၣ်န့ၣ် ပယီၤသုးသံဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးဆူညါတခါန့ၣ် အဝဲဗန်းမော် ဒီးအဝဲန့ၣ် ဗန်းမော်အဟီၣ်ကဝီၤစ့ၢ်ကီး KIA သံဝဲအါအါဂီၢ်ဂီၢ်ဒီး အဝဲန့ၣ်န့ၣ် ပယီၤသံဝဲအါအါဂီၢ်ဂီၢ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး လၢသုးက့တၢတပၤစ့ၢ်ကီးန့ၣ် တၢ်အိၣ်သးဆီတလဲအသးလၢ အကျိၤအကျဲ အိၣ်ဝဲဒၣ်အါဘိန့ၣ်လီၤ. ဒီးဆူမဲာ်ညါတခါန့ၣ် မ့ၢ်ဝဲဒၣ် အဝဲပကတဲလၢ သံတီ campaign မ့ၢ်နီၤ, သံတီ campaign လီၤန့ၣ် အဝဲတၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်လၢအဝဲ Salween Press အပူၤ ကွဲးလီၤဝဲတသီလံနီၤ. တၢ်ကဲထီၣ်အသးန့ၣ် ကဲထီၣ်အသးဒ်လဲၣ်န့ၣ် ပယီၤအသုးလၢအဟဲထီၣ်ဝဲဒၣ်လၢဖးအၣ် ဒီးကထီၣ်ဝဲဒၣ်ဆူကီၢ်ကရံၣ်အပူၤန့ၣ် ဖဲလၢအဟဲဝဲဒၣ်လၢ ကျဲအဆၢကတီၢ်န့ၣ် အဝဲန့ၣ်န့ၣ် KNLA KNDO ဒီး PDF သ့ၣ်တဖၣ် ခိးလၢခိးလၢဂ့ၤဂ့ၤ ဒီးအဝဲန့ၣ်န့ၣ် ပထံၣ်ဘၣ်လၢခိးလီၤဝဲခိၣ် ဒီးအဝဲန့ၣ် ခီပညီန့ၣ် ပကတဲလၢ oppose ဝဲဒၣ် ခီပညီမၤသဘှံးမၤပိာ်ဖးသးဒီထီၣ်တၢ်ဒီးဖဲန့ၣ်န့ၣ် အဝဲပထံၣ်ဘၣ်လၢမၤန့ၢ်ဝဲတၢ်စုကဝဲၤ ဒီးကးန့ၢ်ဟးဂီၤဝဲသၢခိၣ် ဒီးအပှၤဒုးသံတဘျုးဂၤညါန့ၣ်လီၤ. ဒီးလၢအပှၤသံဒံးအဃိသတးန့ၣ်န့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ခဲအံၤန့ၣ် သိအါထီၣ်က့ၤဝဲဒၣ် drone သ့ၣ်တဖၣ်န့ၣ်လီၤ. ဒီးတၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ကိးမုၢ်နံၤဒဲးလၢဟီၣ်ကဝီၤဝဲန့ၣ်လီၤ. နာ်က့မ့မ့ၢ်လၢအဝဲန့ၣ်သုးက့နွံတၢ်ဂ့ၢ်တၢ်ကျိၤန့ၣ် ပသ့ၣ်ညါအိၣ်ဒီးဃီ နာ်က့န့ၣ် ခီဖျိလၢအဝဲန့ၣ်န့ၣ် တၢ်ကစီၣ်တဟးထီၣ်ဒံးဘၣ်အဃိသတးန့ၣ် ပတဲအီၤတသ့ဘၣ်. ခီဖျိလၢလိၣ်ဘၣ်ဒံးတၢ်ဘံၣ်တၢ်ဘၢ ဒီးလၢအဝဲန့ၣ်န့ၣ် တၢ်အိၣ်သးကလုာ်ကလုာ်အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ် တၢ်တခါလၢ ပအဲၣ်ဒိးတဲဖျါအီၤတသ့ဘၣ်န့ၣ်လီၤ. ဒီးဆူမဲာ်ညါတခါ တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Telegram အပူၤ ဒီးကွဲးဝဲဒၣ်ဖးရၣ်ညါ နပှၤလၢကွၢ် Telegram သ့ၣ်တဖၣ်န့ၣ် ကသ့ၣ်ညါကိးဂၤဒဲးလီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်လဲၣ်န့ၣ် ဖဲလၢ 2010 အဆၢကတီၢ်န့ၣ် အဝဲပယီၤအသုးသ့ၣ်တဖၣ်န့ၣ် ဂဲၤလိာ်ကွဲဒၣ်လၢ 2008 တၢ်ဘျၢခိၣ်သ့ၣ်အဃိသတးန့ၣ်န့ၣ် ပှၤကိးဂၤဒဲးန့ၣ် ကဘၣ်က့ၤနုာ်လီၤဝဲဒၣ်ဆူ အဝဲန့ၣ်န့ၣ် 2008 တၢ်ဘျၢခိၣ်သ့ၣ်အဖီလာ်လီၤ. ဒီးဖဲန့ၣ်အဆၢကတီၢ်န့ၣ် DKBA န့ၣ် အဂံၢ်ဖးဆူၣ်ညါ ဒီးအဝဲန့ၣ်န့ၣ် အဂံၢ်ဆူၣ်ဒံးအဃိသတးန့ၣ်န့ၣ် ပယီၤန့ၣ် ကမၤလီၤစၢ်က့ၤဝဲဒၣ်အဂံၢ်န့ၣ် အဝဲဆီတလဲဝဲဒၣ်ဆူ BGF တနီၤန့ၣ်လီၤ. ဒီးဆီတလဲဝဲဒၣ်ဆူ BGF ဒ်န့ၣ်အဃိသတးန့ၣ်န့ၣ် ဖဲန့ၣ်အခါန့ၣ် သုးခိၣ်နခါမှ့မ့ၢ်နီၤ, သုးခိၣ်နခါမှ့ခီန့ၣ် မ့ၢ်ဝဲဒၣ်ပှၤတဂၤလၢ အဝဲန့ၣ်န့ၣ် အဲၣ်ကလုာ် ဒီးအဝဲန့ၣ် ပၢၢ်ဆၢထီဒါက့ၤဝဲဒၣ် ပယီၤအသုးမီၤစိရိၤန့ၣ်လီၤ. ဒီးဖဲန့ၣ်အခါန့ၣ်န့ၣ် တၢ်ကွဲးဝဲဒၣ်လၢသုးခိၣ်ဆံသူၣ်န့ၣ် အဝဲန့ၣ်န့ၣ် ခါနခါမှ့ဒီးတမ့ၢ်က့ဘၣ်, တခါဒီးတမ့ၢ်က့ဘၣ်, နအိၣ်ဝဲဒၣ်လၢ ကြား, ဒီးဖဲလၢအအိၣ်ဝဲဒၣ်လၢ ကြား န့ၣ် ပှၤလၢအမၤစၢၤ ပှၤလၢအတိစၢၤမၤစၢၤန့ၣ် မ့ၢ်ဝဲဒၣ်မတၤလဲၣ်, ဒီးပှၤလၢအတိစၢၤဟ့ၣ်ဂံၢ်ဘါန့ၣ် မ့ၢ်ဝဲမတၤလဲၣ်န့ၣ် အဝဲတၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်န့ၣ်လီၤ. ပှၤလၢအတိစၢၤမၤစၢၤဝဲဒၣ်အီၤန့ၣ် မ့ၢ်ဝဲဒၣ်တၢ်ကွဲးမံၤလၢ အဝဲန့ၣ် မြဖူ, ကွဲးမံၤလၢ မြဖူ, ပယီၤ Telegram ကွဲးနီၤ, ဒီး မြဖူ န့ၣ် မ့ၢ်ဝဲဒၣ်ပှၤတဂၤလၢ အရ့ဝဲဒၣ်ဒီး တဲကီၢ်ပယီၤသုးမုၢ်ဒိၣ်န့ၣ် န့ၢ်ဝဲဒၣ်ဂ့ၤဂ့ၤလီၤတံၢ်လီၤဆဲး ကၠမိၣ်နါမိၣ်လီၤ. ဒီးအဝဲန့ၣ်တကးဒံးဘၣ်န့ၣ် တဲဝဲဒၣ်လၢကဘီယူၤလီၤတ့ၢ်ဒီး အဝဲန့ၣ် ပကတဲလၢဟံၣ်ဖိဃီဖိ ခီပညီန့ၣ် ကဘီယူၤလီၤတ့ၢ်ဒီး မ့ၢ်တၢ်ဂ့ၢ်ကဲအသးဒ်လဲၣ်လဲၣ်ဒုးသ့ၣ်ညါဘၣ် အဝဲသ့ၣ်တဖၣ်န့ၣ် တၢ်ပယီၤသုးကါဒုးသ့ၣ်ညါလီၤန့ၣ် မၤဝဲဒၣ်ဒ်န့ၣ် ဒီးတကးဒံးဘၣ်န့ၣ် အဝဲတဲဝဲဒၣ်လၢ မၠါဖူန့ၣ် အတၢ်ရဲၣ်တၢ်ကျဲၤန့ၣ် ဆံသူၣ်နံၣ်မၤသကိးဝဲဒၣ်ဒီး ဘိၣ်န့ၣ်တိလၢညါခီ လၢဒုးယၤခိၣ်န့ၣ် သုးခိၣ်ထူကဆှီ အဝဲန့ၣ်န့ၣ် မ့ၢ်ပှၤလၢအဖံးသကိးမၤသကိးတၢ် ဒီးအဝဲန့ၣ်န့ၣ် မၤဝဲဒၣ်ထူလၢမဲာ်ဝဲသ့ၣ်တဖၣ်န့ၣ် အဝဲစံးဝဲဒၣ်လၢ တုၤဒၣ်လဲာ်လၢမၠါဖူန့ၣ် အဝဲထုးထီၣ်န့ၢ်ဝဲဒၣ် ပကယဲၢ်တရားဝင်လယ်စေ့ လၢအဝဲန့ၣ်န့ၣ် ကီၢ်ပယီၤအအိၣ်န့ၣ်လီၤ. ပဟဲမၤတၢ်န့ၣ် ဟဲဒၣ်လၢတရားဝင်လီၤ. ဒီးလၢဟဲလၢတရားဝင်ဒ်အဃိသတးန့ၣ်န့ၣ် ပထံၣ်ဘၣ်လၢပယီၤန့ၣ် အဝဲ ခီပညီပထံၣ်ဘၣ်လၢပယီၤန့ၣ် အဝဲသ့ၣ်တဖၣ်န့ၣ် ခီပညီန့ၣ် ဟံးဝဲဒၣ်တၢ်ခိတၢ်သွဲစ့ၢ်ကီးလီၤ. ဒီးန့ၣ်န့ၣ် ကွဲဝဲဒၣ်န့ၣ် ပာ်ဃုာ်စ့ၢ်ကီးဒီး ဖုဘီမံၤစံးဝဲဒၣ်လၢ တၢ်လၢသုးခိၣ် န့ၣ်တိမ့ၢ်နီၤ သုးခိၣ်ထူကဆှီန့ၣ် မ့ၢ်ဝဲဒၣ်ပှၤတဂၤလၢအဝဲသုးက့ယဲၢ်ပှၤ လၢအမ့ၢ်ဝဲဒၣ် ဖုဘီအပျဲၢ်န့ၣ်လီၤ. ဒီးအဝဲန့ၣ်န့ၣ် မ့ၢ်ပှၤတဂၤလၢအမၤသကိးတၢ် ဒီးမ့ၢ်ပှၤတဂၤလၢအအိၣ်ဒီးတၢ်စိတၢ်ကမီၤ ဒီးတကးဒံးဘၣ်န့ၣ် မ့ၢ်ပှၤမၤသကိးတၢ်ဒီးအဝဲန့ၣ်မၠါဖူ ဒီးမၤသကိးတၢ်ဒီးဆံသူၣ်ပူၤပူၤတံၢ်တံၢ်န့ၣ်လီၤ. ဒီးတကးဒံးဘၣ်န့ၣ် အပတီၢ်တုၤဒၣ်လဲာ်လၢ အဝဲန့ၣ်န့ၣ် ဖဲလၢပှၤမၤတၢ် ceasefire အဆၢကတီၢ်န့ၣ် သုးခိၣ်ထူကဆှီန့ၣ် အဝဲပျဲလီၤဝဲဒၣ်အပှၤသ့ၣ်တဖၣ် ဒီးအဝဲန့ၣ်လဲၤမၤပိာ်ဝဲဒၣ်လၢ hotel ပူၤဒ်သိးလၢ နေပြည်တော် မ့ၢ်ဂ့ၤ လၢဝ့ၢ်တကူၣ်မ့ၢ်ဂ့ၤ သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ဒီးပှၤလၢအလဲၤ ခီပညီန့ၣ် ပှၤလၢအလဲၤမၤပိာ်ဝဲဒၣ်သ့ၣ်တဖၣ်န့ၣ် တၢ်ဖီၣ်န့ၢ်အီၤခဲလၢာ်လီၤ တဲဝဲဒၣ်. တၢ်ဖီၣ်န့ၢ်အီၤခဲလၢာ် ဒီးအဝဲန့ၣ် ပှၤဟဲက့ၤဒုးအီၤလၢ ကၠီတဒါ မြို့နယ် တနီၤ လၢ အင်းစိန်ထောင် တနီၤန့ၣ်လီၤ. ဘၣ်ဆၣ်ဒီး ဖဲလၢပှၤဟဲက့ၤဒုးအီၤအဆၢကတီၢ်န့ၣ် အဝဲန့ၣ်သုးခိၣ်ဆံသူၣ်မ့ၢ်နီၤ သုးခိၣ်ဆံသူၣ်န့ၣ် လဲၤထံၣ်လိာ်အသးဒီး အဝဲတရားသူကြီး ဒီးလဲၤထံၣ်လိာ်အသးဒီး အဝဲန့ၣ်ပှၤလၢအမၤပိာ်ထီၣ်တၢ်သ့ၣ်တဖၣ် ဒီးလဲၤထံၣ်လိာ်အသးဒီးပှၤလၢ အဝဲန့ၣ်န့ၣ် အမၤတၢအီၣ်တၢလီၤတၢ်သ့ၣ်တဖၣ်န့ၣ် အဝဲန့ၣ်န့ၣ် ဒီး အဝဲန့ၣ်လၢတၢ်ဒ်န့ၣ်အဃိသတးန့ၣ်န့ၣ် အဝဲခီဖျိလၢသုးခိၣ်ဆံသူၣ်အတၢ်ရဲၣ်တၢ်ကျဲၤ ဒီးအတၢ်တီခိၣ်ရိၣ်မဲ ဒီးအတၢ်ဖံးတၢ်မၤအဃိသတးန့ၣ်န့ၣ် စံးဝဲဒၣ်လၢသုးခိၣ်ဆံသူၣ်န့ၣ် အဝဲပကတဲလၢသုးခိၣ်ဆံသူၣ်န့ၣ် အဝဲ လဲၤထံၣ်လိာ်အသး ဒီးထိကျိၣ်ထိစ့ ဒီးပှၤသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် ပှၤသ့ၣ်ညါလၢအဖံးသကိးမၤသကိးဝဲဒၣ်တၢ်ဒီး KNU န့ၣ်လီၤန့ၣ် အဝဲတၢ်ကစီၣ်ပယီၤတၢ်ကစီၣ် Telegram ကွဲးထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် စံးဝဲဒၣ်လၢသုးခိၣ်ဆံသူၣ်န့ၣ် ဘၣ်မနုၤဃိလၢပယီၤသ့ၣ်တဖၣ် တတူၢ်လိာ်အီၤဘၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အဒိဒ်သိးပကတဲလၢဖးပိာ်ဟီၣ်ကဝီၤ ဒ်သိးကမၤမီၢ် ဒ်သိးကတၢၢ်တံၢ် အဝဲန့ၣ်တီၢ်သိလိဝၣ်သိခိၣ် မးထီ သ့ၣ်တဖၣ်န့ၣ် ဒီးလၢသုးက့ဃုခီန့ၣ် ဒ်သိးဝဲဒၣ်လၢ ကၠဲဒိ အဘျီန့ၣ်န့ၣ် ဒ်သိးစူကလံ အကွဲးဒ်တၢ်လီၢ်ဂၤတဘျုးတီၤညါတကးဒံးဘၣ်န့ၣ် ဒ်သိးအဝဲန့ၣ် သိခိၣ်ငါ သိခိၣ်ငါ နံၣ်ခိၣ်ငါလၢ ဘၣ်န့ၣ် သ့ၣ်ကါညီနီၣ် ဗျူဟာ မ့ၢ်တၢ်မနုၤသ့ၣ်တဖၣ်န့ၣ် အါအါဂီၢ်ဂီၢ် သ့ၣ်တဖၣ်န့ၣ် ခီဖျိလၢဆံသူၣ်သ့ၣ်တဖၣ်န့ၣ် အပှၤ ဘံၣ်ယဲၢ်အပှၤသ့ၣ်တဖၣ်န့ၣ် တထုးထီၣ်သူဝဲဒၣ်လၢတၢ်ဒုးအပူၤဘၣ်, ဒီးအဝဲပျဲန့ၢ်ဝဲဒၣ် ပကတဲ KNLA ဒီး PDF အကျိၤအကျဲအဃိသတးန့ၣ် ပှၤနုာ်လီၤဒုးအီၤန့ၣ်လီၤ. ခီပညီန့ၣ် ပှၤနုာ်လီၤဒုးအီၤန့ၣ်လီၤန့ၣ်, ဒီးတကးဒံးဘၣ်န့ၣ် စံးဝဲဒၣ်လၢ စံးဝဲစံးသီဝဲဒၣ် သုးခိၣ်ဆံသူၣ်န့ၣ် အဝဲမ့ၢ်ပှၤတဂၤလၢအမၤစၢၤဝဲဒၣ်သုးက့ဃု လၢတၢ်စုကဝဲၤမ့ၢ်ဂ့ၤ တၢ်ပီးတၢ်လီမ့ၢ်ဂ့ၤန့ၣ်လီၤ. ဖဲလၢတၢ်ဒုးတၢ်ယၤအဆၢကတီၢ်န့ၣ် မ့ၢ်ပှၤတဂၤလၢ အဝဲန့ၣ်န့ၣ် ခိၣ်လဲၣ်ခံသိ ပယီၤန့ၣ်ကွဲးဒၣ်န့ၣ်န့ၣ်, ဒီးအဝဲန့ၣ်န့ၣ် ပထံၣ်ဘၣ်လၢမၠၣ်ဝတံၣ်န့ၣ် ခဲအံၤန့ၣ်အိၣ်ဒၣ်လၢအမံၤလီၤ လၢပှၤတမၤန့ၢ်န့ၣ်အိၣ်ဒၣ်လၢအမံၤလီၤ. ဘၣ်ဆၣ်သနာ်က့ခီန့ၣ် မ့မ့ၢ်လၢ တၢ်စိတၢ်ကမီၤ ဒီးတၢ်အံးထွဲကွၢ်ထွဲက့ၤမ့ၢ်အိၣ်န့ၣ် အိၣ်ဒၣ် ဘံၣ်ယဲၢ်သ့ၣ်တဖၣ်ခဲလၢာ်လီၤ. အဝဲန့ၣ်ခီဒီးမ့ၢ်ဝဲဒၣ်တၢ်လၢပယီၤကွဲးလီၤ. ဘၣ်ထဲလဲၣ် ကမၤထဲလဲၣ်ဒုး ပတသ့ၣ်ညါဘၣ်. ဒီးအဝဲန့ၣ်န့ၣ် မ့ၢ်ထဲလဲၣ် တမ့ၢ်ထဲလဲၣ်ဒုး ပတသ့ၣ်ညါဘၣ်. ပယီၤကွဲးဝဲဒၣ်ဒ်န့ၣ် လၢတၢ်အိၣ်သးန့ၣ်အဃိသတးဒီး ကမ့ၢ်ဒၣ်တၢ်တခါလၢအဝဲန့ၣ်န့ၣ် ဃုထီၣ်ဝဲဒၣ် သုးခိၣ်ဆံသူၣ်အတၢ်ကမၣ်, ဒီးလၢခဲအံၤဒီးတၢ် ပကတဲလၢကဲထီၣ်ဝဲဒၣ် hot news တခါလၢ အဝဲန့ၣ်မၠၣ်ဝတံၣ်အပူၤအဃိသတးဒီး အဝဲတၢ်ဂ့ၢ်အီၤဒုးကအိၣ်ဝဲကလုာ်ကလုာ်မး, လၢတၢ်ဂ့ၢ်ကလုာ်ကလုာ် ဒ်အံၤအဃိသတးန့ၣ်န့ၣ် အဝဲ ပယီၤအသုးခီန့ၣ် အဝဲဃုထီၣ်ကျဲ ဒီးအဝဲန့ၣ်န့ၣ် မၤဝဲဒၣ်တၢ်မၤဒ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤ ခံခါတခါ, ဒီးဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ်လၢ လီၤဆီဒၣ်တၢ်လၢအဝဲန့ၣ်န့ၣ် ရၢခၢၣ်ထိဝဲဒၣ်သုးကျိၤ လၢတၢ်ဂ့ၢ်တၢ်ကျိၤဝဲဟီန့ၣ်န့ၣ် ယဟံးန့ၢ်အီၤလၢ Western News ပူၤတခါန့ၣ်လီၤ. ကွဲးဝဲဒၣ်လၢအဝဲန့ၣ်န့ၣ် ရၢခၢၣ်သ့ၣ်တဖၣ်န့ၣ် ပာ်ဘှ့ၣ်ပာ်ဘှ့ၣ်အသးဒီး စးထီၣ်လၢအဝဲန့ၣ် စံတွ့ၣ်ခဲန့ၣ် တၢ်လီၢ်တယဲၢ်တီၤဃုတီၤန့ၣ် တဘျီဃီန့ၣ် နုာ်လီၤထိဝဲဒၣ်သုးကျိၤဒိၣ်လံန့ၣ်လီၤ. ဒီးတၢ်လီၢ်ကးက့တနီၤနီၤန့ၣ် အဝဲန့ၣ်လီၤဝဲဒၣ်ဆူ AA အစုပူၤလံ, ဒီးတၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒိၣ်မးလီၤ. ဒီးတကးဒံးဘၣ်န့ၣ် တမ့ၢ်ထဲလၢအဝဲန့ၣ်စံတွ့ၣ်ဘၣ် လၢကၠီဖၠူၣ်စ့ၢ်ကီးန့ၣ် အဝဲ တၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲ AA စးထီၣ်ဝဲဒၣ်လံန့ၣ်လီၤန့ၣ် အဝဲတၢ်လၢ ယအဲၣ်ဒိးတဲအီၤတခါ ဒီးဆူညါတခါန့ၣ် အဝဲယဟံးန့ၢ်လၢပယီၤ Telegram ပူၤ, ပယီၤ Telegram ပူၤန့ၣ် ကွဲးလီၤဒၣ်ဒ်လဲၣ်န့ၣ် လီၤဆီဒၣ်တၢ်ပယီၤ ခီပညီန့ၣ် ပယီၤ Telegram ပူၤန့ၣ် ကွဲးလီၤဒ်လဲၣ်န့ၣ် လီၤဆီဒၣ်တၢ် ပကတဲလဲၣ် လီၤဆီဒၣ်တၢ်လၢအဝဲန့ၣ်န့ၣ် ရၢခၢၣ်ဒီး PDF သ့ၣ်တဖၣ်ထိလိာ်ဝဲဒၣ် သုးကျိၤဆူအဝဲန့ၣ်သးဘီ အမျိုးနယ် ပကတဲအါပဒါဖဲန့ၣ်ဃီဒီး အဝဲန့ၣ် ပဒါဃီဒီး အဝဲခဲအံၤဒီး အဝဲ AA ပၢဃာ်ဘၣ်စၢၤ ဒီးမ့မ့ၢ်လၢအဝဲန့ၣ်သးဘီ လီၤဆူတၢ်မဲာ်ညါဃီန့ၣ် တဲဝဲဒၣ်လၢ AA န့ၣ်ခဲအံၤန့ၣ် စးထီၣ်ထိဝဲဒၣ်သုးကျိၤလံန့ၣ်လီၤ. ဒီးစးထီၣ်ထိဝဲဒၣ်သုးကျိၤဒ်အံၤအဃိသတးန့ၣ်န့ၣ် ပထံၣ်ဘၣ်လၢပယီၤန့ၣ်ကစၢ်ကွဲးမ့ၢ်နီၤ ခီဖျိလၢသးအိၣ်အလီၢ်န့ၣ်ခဲအံၤန့ၣ် တၢ်သံတၢ်ပှၢ် တၢ် ပအဲၣ်ဒိးတဲဝဲန့ၣ် လၢသးတၢ်မတီၢ်ဃီန့ၣ် ခီပညီဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ် တကးဒံးဘၣ်န့ၣ် တုၤဒၣ်လဲာ်လၢတၢ်စုကဝဲၤတနီၤန့ၣ် အဝဲ AA မၤန့ၢ်ဝဲဒၣ် ဒီး ပကတဲ PDF သ့ၣ်တဖၣ်မၤန့ၢ်ဝဲဒၣ်န့ၣ်လီၤ. အဝဲန့ၣ်ကွဲးဖျါထီၣ်ဝဲဒၣ်လၢ Telegram ပူၤန့ၣ်လီၤ. ဒီးကွဲးဝဲဒၣ်ဆူမဲာ်ညါစ့ၢ်ကီး တခါ လၢအဝဲန့ၣ် ပရၢခၢၣ်န့ၣ် အဝဲခဲအံၤန့ၣ် ခီဖျိလၢအပာ်ဖှိၣ်ဃုာ်အသးဒီးအဝဲန့ၣ် ဆ့ညီနီၢ်တနီၤ ဒီးအဝဲန့ၣ်န့ၣ် လၢဆ့ကီၢ်တနီၤဒၣ်လဲာ်န့ၣ် ပထံၣ်ဘၣ်လၢပယီၤအသုးန့ၣ် အဝဲ ခီပညီန့ၣ် လီၤဟိလံမး လၢလီၤဟိအဃိသတးန့ၣ် ပယီၤအသုးတနီၤန့ၣ် ခီပညီပျဲန့ၢ်ဝဲဒၣ် ရၢခၢၣ်အကျဲ ဒီးတကးဒံးဘၣ်န့ၣ် တုၤလၢဆ့ကီၢ်တနီၤန့ၣ် အဝဲတုၤဒၣ်လဲာ်လၢခးစ့နာ်က့န့ၣ် ခီပညီပှၤနုာ်လီၤဒုးအီၤ AA အတၢ်တီခိၣ်ရိၣ်မဲအဃိသတးန့ၣ်န့ၣ် ပှၤနုာ်လီၤဒုးအီၤဒီး အဝဲန့ၣ်န့ၣ် တုၤဒၣ်လဲာ်လၢတခးဆၢလၢာ်ဝဲဒၣ် အဒုၣ်အဒါဘၣ်ဒီး တၢ်မတီၢ်န့ၣ် အဝဲကီၢ်ပယီၤသုးမီၤစိရိၤန့ၣ် အဝဲဖျိးတၢ်ရဲၣ်လီၤန့ၣ် အိၣ်ဝဲဒၣ် တနီၤစ့ၢ်ကီး အဝဲန့ၣ် Telegram ကွဲးလီၤဝဲဒၣ် ဒ်န့ၣ် ဒီးလၢဒ်န့ၣ်အသိးန့ၣ် လၢ AA အတၢ်တီခိၣ်ရိၣ်မဲဒီး MDF မ့ၢ်နီၤ အဝဲန့ၣ်န့ၣ် အဆ့အကလုာ်အံၤလီၤ. ဆ့အခီန့ၣ် အဝဲအိၣ်အတၢ်ပၢၢ်ဆၢန့ၣ် အိၣ်တဘျုးခါညါ အဃိသတးန့ၣ် ပှၤတဖုအံၤန့ၣ် ကပီဝဲဒၣ်ဒီး AA ဒီးတဖုအံၤန့ၣ် ကပီဝဲဒၣ်ဒီး NUG ဧါ ကန့ၣ်ဧါ သုးတဲကွဲးဒၣ်ပူၤန့ၣ် လၢအပီဒီး AA တဖုန့ၣ် ခဲအံၤဟီန့ၣ် အဝဲန့ၣ်န့ၣ် ကထိသုးကျိၤဆူမဲာ်ညါအဂီၢ်န့ၣ် တၢ်မၤတံာ်တာ်အိၣ်ဝဲဒၣ်လၢ CNF ခီန့ၣ်လၢ တၢ်မၤတံာ်တာ်ဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် ပထံၣ်ဘၣ်လၢ AA ဒီး CNF န့ၣ် တၢ်ပၢၢ်ဆၢန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် ဒီးပထံၣ်ဘၣ်လၢပယီၤန့ၣ် သူၣ်ခုသးခုဝဲဒၣ် တဲဝဲဒၣ်လၢတကိးကိး သီကၠါသူ တကိးကိးသီကၠါသူန့ၣ် အဝဲတဒါလိာ်လၢအသးလံန့ၣ် ကွဲးလီၤဝဲဒၣ် ဒ်န့ၣ်န့ၣ်လီၤ. ခီပညီကွဲးလီၤဝဲဒၣ်ဒ်န့ၣ်ဒီး အဝဲန့ၣ် အဃိသတးဒီး ပမ့ၢ်သ့ၣ်ညါလီၤပသးလၢပမ့ၢ်ကလုာ်ဒူၣ်ဖိလီၤ, ပမ့ၢ်ပှၤပၢၢ်ဆၢတၢ်ဖိလီၤ, ပဒုးသကိးသုးမီၤစိရိၤလီၤဒီး ပမ့ၢ်တဒုးလိာ်က့ၤပသးကဒဲကဒဲဒီး ဆိကမိၣ်သးလၢအတၢ်ဂ့ၤလီၤ. အဝဲန့ၣ်မ့မ့ၢ်လၢ ခီပညီန့ၣ် ပမ့ၢ်တဒုးလိာ်ပသးဒီး ကမ့ၢ်တၢ်ဂ့ၤ, ပမ့ၢ်ဒုးလိာ်ပသးဒီး ပှၤလၢအဟံးန့ၢ်တၢ်ခွဲးတၢ်ယာ် ဒီးပှၤလၢအမၤန့ၢ်ဝဲဒၣ်အမျး ဒီးပှၤလၢအကလဲၤဃ့ၢ်ဆူမဲာ်ညါအဂီၢ်ဃီဒီး အိၣ်ဝဲဒၣ်မတၤလဲၣ်န့ၣ် အိၣ်ဝဲဒၣ် AA န့ၣ် sorry အိၣ် AA တမ့ၢ် အိၣ်ဝဲဒၣ်လၢ အဝဲန့ၣ် ဗမာတပ်မတော် န့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်တခါလၢအဝဲဟံးန့ၢ်တၢ်ခွဲးတၢ်ယာ်လီၤ. ဒီးဆူမဲာ်ညါတခါန့ၣ် ယထံၣ်ဘၣ်စ့ၢ်ကီးလၢအဝဲ တၢ်ကစီၣ်တခါအပူၤ အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ယဟံးန့ၢ်လၢပယီၤ Telegram ပူၤလီၤ. စံးဝဲဒၣ်လၢခဲန့ၣ် KNLA တနီၤန့ၣ် အဝဲ KNU အပှၤ KNLA အပှၤတနီၤနီၤန့ၣ် ခဲအံၤန့ၣ် ခီဖျိလၢအဝဲန့ၣ်န့ၣ် ကဟံးန့ၢ်တၢ်ခွဲးတၢ်ယာ် ဒီးအဝဲန့ၣ်န့ၣ် ခ ခီဖျိပှၤစိစွဲဝဲဒၣ်လၢ KNU ခိၣ်နၢ်တနီၤနီၤန့ၣ် ခီဖျိလၢအမ့ၢ်ဝဲဒၣ် ပှၤ ခီပညီန့ၣ် ကမ့ၢ်ဝဲဒၣ်ပှၤလၢအမၤဝဲဒၣ်တၢ်မူၤတၢ်ဘှီးမ့ၢ်ဂ့ၤ, မၤဝဲဒၣ် casino လီကစား က့ပလ့မ့ၢ်ဂ့ၤ, ဒ်န့ၣ်အသိးန့ၣ် စံးဝဲဒၣ်လၢ ပယီၤအတၢ်ကွဲးနီၤ ပယီၤဖၠၣ်ရှံ စံးဝဲဒၣ်လၢ KNU KNLA တနီၤန့ၣ် အဝဲကက့ၤပာ်ဖှိၣ်ထီၣ်လိာ်သးဒီး KTLA ဒီး ကတဒၢးဝဲဒၣ်ပယီၤန့ၣ်လီၤန့ၣ် အဝဲပယီၤကွဲးဝဲဒၣ်လၢ Telegram ပူၤဒ်န့ၣ် ဘၣ်ဆၣ်န့ၣ် လီၤတံၢ်ထဲလဲၣ် တလီၤတံၢ်ထဲလဲၣ် မ့ၢ်ဧါတမ့ၢ်ဧါဒုး အိၣ်ဒၣ်လၢပယီၤတၢ်ကွဲးဒီးပတဲဖျါအီၤ အဝဲန့ၣ်အရ့ဒိၣ်ဟီဒုး လၢပှၤဒိကနၣ်တၢ်ဖိသ့ၣ်တဖၣ်ဒီး ကဘၣ်ပဲာ်ထံနီၤဖးက့ၤဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲဟီဒုး အဝဲ တၢ်ကစီၣ်ဒုးဟးထီၣ်တလံလီၤ. အဝဲန့ၣ်န့ၣ် ကနဲလ့ မဟါကိၣ်န့ၣ် ပယီၤထိဝဲဒၣ်သုးကျိၤ ပယီၤအိၣ်ဒၣ်လၢဝီၤလ့ၣ်ဒီးထိဝဲဒၣ်သုးကျိၤဆူကနဲလ့ ဒ်သိးအဝဲကလဲၤမၤန့ၢ်က့ၤဝဲဒၣ် ကဆှၢန့ၢ်ဝဲဒၣ်ကနဲလ့တၢ်အီၣ်တၢ်အီမ့ၢ်ဂ့ၤ ဒ်သိးတၢ်ပီးတၢ်လီမ့ၢ်ဂ့ၤန့ၣ် ဖဲလၢအလဲၤလၢအကျဲဆၢကတီၢ်န့ၣ် မဟါကိၣ်ဒုး တၢ်ဒုးတၢ်ယၤကဲအီၤဒီး KTLA ဒီးကပာ်အီၤလီၤ, KNDO ဒီးကပာ်အီၤလီၤ. ဘၣ်ဆၣ်ဒီးတုၤလၢအဝဲန့ၣ်န့ၣ် ယထံၣ်ဝဲဒၣ်လၢတနံၤညါအံၤ တၢ်ကစီၣ်ဟးထီၣ်ဝဲဒၣ်တခါန့ၣ် ပှၤမၤန့ၢ်ဝဲဒၣ်တၢ်စုကဝဲၤ ဒီးပှၤမၤန့ၢ်ဝဲဒၣ်တၢ်ပီးတၢ်လီသ့ၣ်တဖၣ်န့ၣ် KNDO သုးရ့ၣ်ဃိးအပှၤ အသုးခိၣ် ပာ်ဃုာ်စ့ၢ်ကီးဝဲဒၣ်လၢပှၤကျါ လၢခီပညီဒူလီၤဃုာ်ဝဲဒၣ်ဒီးတၢ်ဂီၤ ဒူလီၤဃုာ်ဝဲဒၣ်ဒီး ခီပညီဒူလီၤဃုာ်စ့ၢ်ကီးဝဲဒၣ်ဒီးတၢ်ဂီၤ ဒူလီၤဃုာ်စ့ၢ်ကီးဝဲဒၣ်ဒီးတၢ်စုကဝဲၤအဂီၤလၢအမၤန့ၢ်ဝဲဒၣ်သ့ၣ်တဖၣ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါထီၣ်အီၤ ဒီးယအဲၣ်ဒိးတဲဖျါထီၣ်အီၤန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ အဝဲန့ၣ်လၢ KIA အတၢ်ကစီၣ်ပူၤန့ၣ်ကွဲးလီၤဝဲက့ၤ ဒီးလၢအဝဲန့ၣ်န့ၣ် ပယီၤ Telegram ပူၤန့ၣ်ကွဲးလီၤန့ၣ်လီၤ. စံးလီၤဝဲဒၣ်လၢအဝဲန့ၣ် လီၤဆီဒၣ်လၢမၤစံၤ ဒီးဗန်းမော်န့ၣ် အဝဲပထံၣ်ဘၣ်လၢဆၢကတီၢ်ခဲအံၤန့ၣ် KIA သ့ၣ်တဖၣ်န့ၣ် ပ့ဆိကွံာ်ဝဲဒၣ် မၤစံၤဒီးဗန်းမော် အဝဲန့ၣ်န့ၣ် ပှၤကဆှၢတၢ်အီၣ်လၢထံမ့ၢ်ဂ့ၤ လၢခိမ့ၢ်ဂ့ၤ လၢကလံၤကျါမ့ၢ်ဂ့ၤ လၢဟီၣ်ခိၣ်လိၤမ့ၢ်ဂ့ၤ လဲၤဝဲတန့ၢ်လၢၤဘၣ်. အဃိသတးန့ၣ်ဒီး ပထံၣ်ဘၣ်လၢပယီၤအသုးန့ၣ် တဲဝဲဒၣ်လၢ ခီပညီ ပယီၤအသုးန့ၣ် တဲဝဲဒၣ်လၢထ့ဗန်းမော်န့ၣ် သးပှၢ်န့ၣ် ကသံလံပှၤ 600 700 လံ, ဒီးတကးလံလၢမၤစံၤန့ၣ် ကသံစ့ၢ်ကီးပှၤ 600 700, အဃိသတးန့ၣ် မ့ၢ်ကွၢ်က့ၤလၢဝ့ၢ်န့ၣ်ခံဖျၢၣ်န့ၣ် အဝဲ ခီပညီ ဝ့ၢ်ခံဖျၢၣ်န့ၣ် ပကထံၣ်ဘၣ်လၢ ပယီၤသုးန့ၣ် ကသံဝဲဒၣ်ပှၤ 1400 လံ, ဒီးအဝဲန့ၣ်န့ၣ် ကဆှၢအါထီၣ်သုးဒီးဆှၢတန့ၢ်လၢၤဘၣ်, ဒီးကဲထီၣ်ဝဲဒၣ်တၢ်ကီတၢ်ခဲ ဆူမဲာ်ညါအဂီၢ်န့ၣ် ခီပညီန့ၣ် ဆူမဲာ်ညါအဂီၢ်န့ၣ် အဝဲ တၢ်ကီတၢ်ခဲဒုးကအိၣ်ထီၣ်လီၤန့ၣ် အဝဲ ပယီၤကစၢ် Telegram ကွဲးဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ လၢမ့မ့ၢ်လၢတဲဒၣ်လၢ KIA အတၢ်မၤကိဒီးတၢ်မၤသိန့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အဝဲ ခီပညီပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အဝဲဒၣ်မ့ၢ်လၢ တဲဝဲဒၣ်မ့ၢ်နီၤ တဲဝဲဒၣ်လၢအဝဲန့ၣ် KIA စ့ၢ်ကီးန့ၣ် အတၢ်မၤကိ အခီပညီသုးက့ခွံဒီးသုးက့သၢစ့ၢ်ကီးန့ၣ် အပှၤန့ၣ် ခီပညီလီၤဒီဒူၣ်စ့ၢ်မး နာ်က့န့ၣ် သုးခိၣ်နီၢ်ဘိန့ၣ် ပာ်ဖျါဝဲဒၣ်လၢထဲဗန်းမော်န့ၣ် သးပှၢ်ဒုးဘၣ်ဒိဘၣ်ထံးန့ၣ် ပယီၤလၢပယီၤ drone တၢ်အိၣ်သးအဖီခိၣ်န့ၣ် သးပှၢ်န့ၣ်ကသံလၢပှၤလၢ 30 40 ဒုးသံလံ, ဒီးဘၣ်ဒိဘၣ်ထံးဒုးအိၣ်စ့ၢ်ကီးဝဲဒၣ်ဒီဒူၣ်ဒီထၢလီၤန့ၣ် သးမၤ သးပာ်ပနီၣ်အီၤလီၤတံၢ်လီၤဆဲးတန့ၢ်ဒံးဘၣ်န့ၣ် အဝဲကွဲးလီၤပာ်ဖျါထီၣ်ဝဲန့ၣ်လီၤ. ဒီးဒ်န့ၣ်အသိး ပယီၤကွဲးလီၤဒၣ်လၢ Telegram ပူၤ ဆူမဲာ်ညါတခါကွဲးလဲၣ်န့ၣ် လီၤဆီဒၣ်တၢ်လၢခဲအံၤန့ၣ် မ့မ့ၢ်ဗန်းမော်န့ၣ် ဆူမဲာ်ညါတကဲန့ၣ် ဘၣ်သ့ၣ်သ့ၣ်လၢကနုာ်ဝဲ KIA ထီၣ်ကန့ၢ်လီၤ. ဘၣ်မနုၤဃိလၢကန့ၢ်လဲၣ်န့ၣ် ခဲအံၤန့ၣ် အဝဲဒ်သိးလဲၤဟံးဝဲဒၣ် KIA န့ၣ် လဲၤဟံးဝဲဒၣ် drone လၢတရူးကီၢ်န့ၣ် လၢပတီၢ်ထီန့ၣ် အိၣ်ဝဲဒၣ်ဘ့ၣ် 100 ဘျဲၣ်, ဒီး drone ဝဲန့ၣ် ဟဲမ့ၢ်တုၤန့ၣ် တမ့ၢ်လၢတၢ်မၤဒီးန့ၣ် ခိခၣ်ကးကွဲးဝဲကန့ၢ်ဘၣ်န့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ ခီပညီန့ၣ် ကဲထီၣ်ဝဲဒၣ်တၢ်တခါလၢ အဝဲပကတဲ hot news တခါစ့ၢ်ကီးလီၤမ့ၢ်နီၤ. အဝဲန့ၣ်ဒီး ခီပညီနဲအိၣ်ယဲအိၣ်ဝံၤဒီး တပျုာ်လိာ်သးယၤခီယၤခီလီၤ. ဒီးပယီၤနာ်က့န့ၣ် ဆိကမိၣ်ဝဲဒၣ်လၢခီပညီန့ၣ် ယပှၤန့ၣ်ကသံထဲလဲၣ်ကသံဒၣ်ဝဲ ဗန်းမော်မ့ၢ်တလီၤန့ၣ်ဝံၤလီၤ. ဘၣ်ဆၣ်ဒီးဒ်န့ၣ်အသိးန့ၣ် KIA စ့ၢ်ကီးန့ၣ် စံးဝဲဒၣ်လၢ ဒီး PDF စ့ၢ်ကီးန့ၣ် တလိၣ်ဘၣ်ပှၤသံဒီးကသံဒၣ်ဝဲ ကွၢ်လၢဗန်းမော်န့ၣ် KIA ဒီးအဝဲ KPDF သ့ၣ်တဖၣ်ပၢအီၤမ့ၢ်န့ၣ် လီၤတံၢ်လီၤဆဲးန့ၣ်ဝံၤလီၤ. အဝဲန့ၣ်မ့ၢ်တၢ်တခါလၢအလီၤတံၢ်လီၤဆဲး လၢခံပာ်လၢာ်အဘၢၣ်စၢၤန့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤခီန့ၣ် ပာ်ဖျါထီၣ်ဝဲဒၣ်လၢ KIA ခီန့ၣ် ခဲအံၤန့ၣ် ဘၣ်မနုၤဃိလၢ အဝဲန့ၣ် အဂံၢ်အဘါဆူၣ်ထီၣ်လဲၣ် နီၣ်ဂံၢ် 1 ထံၣ်န့ၣ် မၤဝဲဒၣ် လၢၢ် လံသ့ၣ်တဖၣ်ဒ်သိးလၢၢ် ဒီးအဝဲန့ၣ်န့ၣ် ဒ်သိး ပကတဲလၢၢ်လါမး လီၤဆီဒၣ်တၢ်လၢၢ်လါလၢကီၢ်ဒီးလၢၢ်လါဟးထီၣ် အဃိသတးဒီးကမၤန့ၢ်ဝဲဒၣ် ကျိၣ်စ့ကဟဲနုာ်တဘိ, ဒီးခံခါတခါန့ၣ် အဝဲန့ၣ်မၤဝဲဒၣ်ထူလၢဆီလီ ဟီၣ်ခိၣ်န့ၣ် တဲဝဲဒၣ်လၢ န့ၢ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးတကးဒံးဘၣ်န့ၣ် တရူးစ့ၢ်ကီးန့ၣ် လၢတၢ်ပှ့ၤတၢ်ကလံၤစံးဘီယံာ်အိၣ်အဃိသတးန့ၣ် တရူးစ့ၢ်ကီးန့ၣ် ဟဲမၤဝဲလီၤ. လၢတရူးမၤဝဲဒၣ်ဒ်အံၤအဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ကဆ့ၣ်အဂီၢ်ဖးဒိၣ်ညါလီၤန့ၣ် အဝဲ ပယီၤ Telegram ပာ်ဖျါလီၤ. အဝဲန့ၣ်တခါ, ဒီးအဝဲန့ၣ်န့ၣ် ဆူမဲာ်ညါတခါယအဲၣ်ဒိးတဲလၢသုးက့ ခီပညီန့ၣ် သုးက့တၢခဲအံၤန့ၣ် ပယီၤခးတၢ်လၢကဘီယူၤဖးအါညါ, ဒ်ပယီၤကစၢ်ကွဲးလၢ Telegram ပူၤအသိးန့ၣ် တဲဝဲဒၣ်လၢမဲၢ်ပရံအစခါလီၤဝံၤဘျီဃီန့ၣ် ပယီၤန့ၣ် ခီက့ၤ ခးက့ၤစံးလၢအဝဲန့ၣ်နးကံ, နဖဲလၢက့ၤခးက့ၤအစံးလၢနးကံအဆၢကတီၢ်န့ၣ် တဲဝဲဒၣ်စံးဝဲဒၣ်လၢ နးကံမ့ၢ်လီၤလံဘၣ်န့ၣ် တဘၣ်ဆိကမိၣ်လၢအဝဲန့ၣ် ဘံလ့စ့ၢ်ကီးန့ၣ် တမ့ၢ်လၢတၢ်နီတမံၤဘၣ်. အရ့ဒိၣ်ကတၢၢ်န့ၣ် နးကံလီၤ. အဃိသတးန့ၣ်ဒီးဆၢကတီၢ်ခဲအံၤန့ၣ် ပထံၣ်ဘၣ်လၢသုးက့တၢန့ၣ် တၢ်ဒုးတၢ်ယၤဆူၣ်ဒိၣ်မးဒီးတၢ်ဒုးတၢ်ယၤအသဟီၣ်လဲၢ်ဒိၣ်မးလီၤ. အဃိသတးန့ၣ် မ့ၢ်ဒၣ်တၢ်တခါလၢယအဲၣ်ဒိးတဲ ပာ်ဖျါအီၤလၢန့ၣ်ပုၢ်ဝဲၢ်လၢတနံၤညါလီၤ. ကွၢ်ကိးတၢ်မဲာ်ညါ ဆူမဲာ်ညါတၢ်မၤ တၢ်ကစီၣ်တဘိန့ၣ်လီၤ. တၢ်ဘျုး.